တဟါညါအံၤနီၤ ပယီၤန့ၣ် အိၣ်ဝဲဒၣ်လၢလိၣ်ပျဲၢ်ကီၢ်ဆၣ် ဒီးအိၣ်လၢပျဲၢ်လၢကီၢ်ဆၣ်ဒီးဟဲခီဃီၤဝဲဒၣ်ဆူဘုသိၣ်ကီၢ်ဆၣ်အပူၤဖဲ သုးက့ 5 ဖဲအူဒီဟီၣ်ကဝီၤ ခီဃီၤဝဲဒၣ်ဖဲဟါခီ 7 နၣ်ရံၣ်အဆၢကတီၢ် ဖဲ 5 လါ 15 2022 နံၣ်, 5 လါ 15 သီ 2022 နံၣ် ပယီၤဟဲခီဃီၤဝဲထံဖဲန့ၣ် ဖဲလိၣ်ပျဲၢ်ကီၢ်ဆၣ်ဒီးတုၤဃီၤဝဲဒၣ်လၢအဝဲ အိၣ်ဒီနီၤ ဟဲခီဃီၤဝဲဒၣ်ဖဲအိၣ်ဒီတဒူၣ်, ဘၣ်ဆၣ်သနာ်ပှၤနီၣ်ဂံၢ်နီၣ်ဒွးဒီး ပတသ့ၣ်ညါဘၣ်ဒီး စကစ တၢ်မနုၤ ခမရ တၢ်မနုၤဟီဒ်န့ၣ် ပတမၤန့ၢ်ဘၣ်နီၤ. အဃိဒီးအဂၤတမံၤဟီ ပမၤန့ၢ်ဒီးတၢ်ကစီၣ်ပယီၤခးကျိဖးဒိၣ်ဖဲ သးအီပျ့ၤစခါနီၤ, ပယီၤခးဝဲကျိဖးဒိၣ်ဖဲသးအီပျ့ၤစခါန့ၣ် ဟးထီၣ်ဝဲဒၣ် ခံဖျၢၣ်ဧါနီၤ, ခးဝဲခံဖျၢၣ်ဒီးလီၤတဲာ်ဝဲလၢကၠၢ်ရၢ်ခံဟီၣ်ကဝီၤဖဲန့ၣ် လီၤတဲာ်ဝဲဒၣ်တၢ်လီၢ် area လၢသုးက့ 1 ပူၤဖဲန့ၣ် အဃိဒီးပသ့ၣ်ညါဘၣ်လၢခးဝဲခံဖျၢၣ် မ့မ့ၢ်တၢ်ဘၣ်ဒိဘၣ်ထံးဟီဒ်န့ၣ် ဒူဖိသဝီဖိသ့ၣ်တဖၣ်ဒီး ပတမၤန့ၢ်တၢ်ကစီၣ်နီတမံၤဒံးဘၣ်နီၤ, အဃိပသ့ၣ်ညါဘၣ်လၢအဝဲသ့ၣ်ခးဝဲကျိဖးဒိၣ်န့ၣ် ပမၤန့ၢ်ဝဲဒ်န့ၣ်, ဒီးတၢ်ကစီၣ်အဂၤတခါနီၤ, တၢ်ကစီၣ်အသီတခါဒ်န့ၣ် မ့ၢ်ဘၣ်ဃးလၢမဟါကီးတၢ်ခးဝဲဒၣ်လီၤသးဒီးဖးကၠီၤလဲနီၤ, လၢ BGF လၢဖးကၠီၤလဲ, အဝဲန့ၣ် ဘၣ်ဝဲဒၣ်အခိၣ်သၣ်ဃံဒီး ပသ့ၣ်ညါတမ့ၢ်လၢအဘၣ် ကၠီဒံးဘၣ် အခီပညီဘၣ်တပျးဝဲလီၤနီၤ, ဘၣ်တပျးဝဲ ဒီးပသ့ၣ်ညါဘၣ်လၢအဝဲန့ၣ် အိၣ်လၢတၢ်ကူစါယါဘျါအလီၢ်န့ၣ် ပသ့ၣ်ညါဘၣ်ဒ်န့ၣ်, ဒီးအဂၤတမံၤဟီဒ်န့ၣ် မ့မ့ၢ်ပိာ်တ့ၢ်ဝ့တဂၤန့ၣ် တၢ်တဘၣ်ဒိဘၣ်ထံးနီတမံၤဘၣ်န့ၣ် ပမၤန့ၢ်တၢ်ကစီၣ်လၢခံကတၢၢ်ဒ်န့ၣ်လီၤ. အဃိန့ၣ် ပအဲၣ်ဒိးဒုးနၢ်ဟူက့ၤဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ် တၢ်ဘျုးလီၤ.